ဂီၤနံၤဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ပကထံၣ်လိာ်ကဒီးသးလၢတနံၤညါအံၤ လၢအမ့ၢ်ဝဲဒၣ်လါ February 2 သီ 2023 နီၤ ပကဟဲ update လိာ်သးတၢ်ကစီၣ်ထံကီၢ်ဂၤ တၢ်ပိာ်ထွဲဘၣ်ဃးဒီး Russia Ukraine တၢ်ဒုးသ့ၣ်တဖၣ်န့ၣ် လၢတနံၤညါအံၤန့ၣ်လီၤ. ဒီးတၢ်ကစီၣ်သန့လၢယကွၢ်သ့ၣ်တဖၣ်န့ၣ် ပာ်လီၤဝဲဒၣ်ဖဲ YouTube တၢ်ဂီၤမူ description အဖီလာ်န့ၣ် မ့ၢ်အဲၣ်ဒိးကွၢ်လဲၤကွၢ်ဝဲဒၣ်သ့န့ၣ်လီၤ. ဒီး comment comment မ့ၢ်အိၣ်ဒီး ပကဟဲဖးသကိးဒီးတဲသကိးဝဲဒၣ်လီၢ်ခံကတၢၢ်န့ၣ်လီၤ. တနံၤညါအံၤန့ၣ် တၢ်ကစီၣ် update န့ၣ်ပှၤကဒီးလံနီၤ ဒီပုၢ်ဝဲၢ်တၢ်ဒုးဒ်သိးပသ့ၣ်ညါတၢ်လီၢ်ခဲခဲန့ၣ် တၢ်ဒုးက့ၤဆူၣ်ထီၣ်ကဒါက့ၤတစဲးတစဲးလံနီၤ တစဲးတစဲးန့ၣ် နကွၢ်စကွၢ်လၢအဝဲဒၣ်ပူတ့ၢ်န့ၣ် ကဲလီၤဟ့ၣ်လီၤတၢ်ကလုၢ်နီၤ ခီဖျိလၢအသးပှံၢ်ထီၣ်တၢ်အသးဒိၣ်ထီၣ်တၢ် တနၢၤတၢ်ဒုးနီတဘျီလၢၤဘၣ် ဆံတလါလံနီၤ February 24 သီမ့ၢ်ပှဲၤန့ၣ် ကဲ12 လါပှဲၤထီၣ်ဝဲဒၣ်တနံၣ်နီၤ လၢတၢ်ကစီၣ်န့ၣ်အဃိန့ၣ် အဝဲဒၣ် ဟ့ၣ်လီၤတၢ်ကလုၢ်နကွၢ်ခးလီၤသ့ဃီ apartment နီၤ တၢ်န့ၣ် တမ့ၢ်သုးတၢ်လီၢ်ဘၣ်နီၤ အဝဲခးဝဲဒၣ်လၢပှၤကီၢ်န့ၣ် သဝီဖိ ပှၤဟံၣ်ပှၤဃီနီၤ အဝဲန့ၣ်လီၤပှီၤလၢနီၤ ယကအိးဒိၣ်ထီၣ်တၢ်ဂီၤမူတစဲးဖိ ယကွၢ်တၢ်ဂီၤမူခါ ယကွၢ်ယသးကညီၤဘၣ်ဒိၣ်မး အဝဲဖဲ အဝဲဒၣ် ပကွၢ်ဝဲဒၣ်ဖဲဖဲ ဒီးခီဖျိသးလၢပူတ့ၢ်န့ၣ် အဝဲဟ့ၣ်လီၤတၢ်ကလုၢ်လၢမၢဝဲမၤဆူၣ်ထီၣ်တၢ်ဒုးမးနီၤ အဃိန့ၣ် ခးဃီၤဝဲဒၣ်အဝဲ ဝ့ၢ်အဖျၢၣ် 10 ဒီးဝ့ၢ်လၢအနးကတၢၢ်န့ၣ် ကိးဝဲဒၣ် Bakhmut ဒီး Kramatorsk ခံဖျၢၣ်န့ၣ် နးကတၢၢ်လီၤနီၤ Zelenskyy တဲလီၤဝဲဒၣ်ခဲခဲအံၤန့ၣ် ဝဲဒၣ်တၢ်ဆၢကတီၢ်ခဲခဲတၢ်ဒုးလၢတၢ်မဲာ်ညါ front line န့ၣ် နးဒိၣ်မးလီၤနီၤ တၢ်ဒုးဆူၣ်ဒိၣ်မး Ukraine တဲဝဲဒၣ်လၢ အဝဲဒၣ် Russia န့ၣ် ခးဃီၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ်နီၤ အဝဲဒၣ် ဖျါသးဒ်သိးလၢမ့ၢ် Ukraine န့ၣ်နီၤ Russia န့ၣ် အဝဲ အခးဃီၤဒၣ်န့ၣ် မ့ၢ်မၤဝဲဒၣ်လၢပှၤကညီလၢသုးလီၤန့ၣ် တမ့ၢ်အလူၤတၢ်ခံချုးဘၣ် အဃိန့ၣ် အဝဲသူတၢ်နၢၤဝဲဒၣ်ကျိဖးဒိၣ်ခဲခဲ အ drone တၢ်တပီၢ်ဟဲလၢၤဘၣ် အဝဲခးဃီၤဒၣ်ထဲကျိဖးဒိၣ်လီၤနီၤ ခးဝဲဒၣ် apartment သ့ၣ်န့ၣ်လီၤပှီၤနီၤ ဒီးလီၤဆီဒၣ်တၢ်ဝ့ၢ် ကိးဝဲဒၣ် Kramatorsk တဖျၢၣ်န့ၣ်န့ၣ်နီၤ မ့ၢ်ဝဲဒၣ်ဝ့ၢ်လၢအရ့ဒိၣ်မးတဖျၢၣ်လၢ Ukraine သုးသ့ၣ်လံၣ်ထီၣ်လံၣ်လိၤသူဝဲဒၣ်ကျဲတဘိန့ၣ် ဆှၢထီၣ်ဝဲဒၣ်တၢ်စုတၢ်ဝဲၤကျဲသ့ၣ်တဖၣ်န့ၣ် ကျဲတဘိန့ၣ် လီၢ်ကီဝဲဒၣ်ဝ့ၢ်ဖျၢၣ်န့ၣ် ကသံလၢဝဲဒၣ်လၢအန့ၣ် ဒီးအဝဲခးတပျုာ်ဝဲဒၣ်ကျိဖးဒိၣ်ဖဲန့ၣ် လီၤဘၣ်ဝဲဒၣ် apartment န့ၣ်နီၤ ဟးဂီၤဝဲဒၣ်ဃိးဖျၢၣ် ဒီးပှၤသံအီၤဒ်န့ၣ်သၢဂၤ ပှၤဘၣ်ဒိန့ၣ်ဝဲဒၣ်အါန့ၢ်ဒံးဝဲဒၣ်အဂၤ 30 လၢခံသီ လါ February တၢ်ကစီၣ် update သးန့ၣ်လီၤ. ဒီးအဝဲဒၣ်ခီဖျိသးလၢအလီၢ်ကီဝဲဒၣ် ပှၤတၢ်လီၢ်တၢ်ကျဲနီၤ တကးဒံးဘၣ်န့ၣ်နီၤ အိၣ်ဒီးတၢ်ရဲၣ်တၢ်ကျဲၤလၢကဟံးအါထီၣ်ဝဲဒၣ် Ukraine ဒ်နီၤ ဒီးကဟံးအါထီၣ်ဝဲတၢ်လီၢ်ဒံး Ukraine တၢ်လီၢ်ဒံးအဃိသတးန့ၣ် မ့ၢ်ဟံးဝဲကန့ၢ်တန့ၢ်ပတသ့ၣ်ညါဘၣ် ထဲလီၤလၢကီၢ်ရ့ၣ်လွံၢ်ဘ့ၣ်န့ၣ် အတၢ်လါတဆံဆံတလါလံအတၢ်တန့ၢ်ဘၣ်နီၤ အဃိန့ၣ် အဝဲ Putin န့ၣ်နီၤ order လီၤတၢ်ကလုၢ်လၢမၢပှၤခးလီၤဝဲဒၣ်ကျိဖးဒိၣ်န့ၣ်အါထီၣ် မၤဆူၣ်ထီၣ်ဝဲဒၣ်တၢ်ဒုးန့ၣ်လီၤ. ဒီးလၢဖဲဖဲအံၤန့ၣ် ပကထံၣ်ဘၣ်ဝဲဒၣ် တၢ်ခိၣ်တၢ်နၢ်လၢ Ukraine တဂၤနီၤ ဖဲဖဲအဝဲပာ်ဖျါဝဲဒၣ်လၢဘၣ်ဃးဒီး အတကီၢ်ခိၣ်မး အဝဲပာ်ဖျါဝဲဒၣ်ဘၣ်ဃးဒီး တၢ်ကစီၣ်မးနီၤ အဝဲတၢ်ကစီၣ်ဟဲလၢ Ukraine တခီပၤ တဲဝဲဒၣ်ဒ်အံၤ တချုးဝဲဒၣ်လၢလါ February 24 တလါညါနီၤ 24 သီတပှဲၤထီၣ်ဝဲဒၣ်တနံၣ်မးနီၤ တၢ်ဒုး တချုးလၢအဘၣ်ဘၣ်ဒီးဖဲ23 သီနီၤ 23 သီန့ၣ် အကကဲဝဲဒၣ် Russia အကိးဝဲဒၣ်သုးမုၢ်ဒိၣ်မုၢ်နံၤနီၤ အဝဲဒၣ်သုးမုၢ်ဒိၣ်မုၢ်နံၤတခါန့ၣ်နီၤ အဝဲကမၤဝဲဒၣ် ပကတဲလၢအဝဲသ့ၣ်ကမၤဝဲဒၣ်တၢ် သူၣ်ဖှံသးညီ တၢ်လၤကပီၤ တၢ်မၤလၤကပီၤမုၢ်နံၤဒိၣ်မုၢ်နံၤထီမးနီၤ အဝဲဒၣ်အဃိသတးန့ၣ်ဒီး အဝဲကအိၣ်ဒီးတၢ်ရဲၣ်တၢ်ကျဲၤလၢ23 သီဒီး24 လီၤန့ၣ် Russia န့ၣ် ကမၤဆူၣ်ထီၣ်ဝဲဒၣ်နီၤ အဝဲဒၣ်လၢ Ukraine တခီပၤနီၤ တၢ်ခိၣ်တၢ်နၢ်ဖးဒိၣ်တဂၤတဲဝဲဒၣ် အဃိန့ၣ် ကမၤဆူၣ်ထီၣ်က့ၤဝဲဒၣ်တၢ်ဒုးဖဲ February 23 သီ ဒီး24 သီဖဲန့ၣ် ကမၤဝဲဒၣ်န့ၣ်လီၤ. ဒီးအါန့ၢ်အန့ၣ်န့ၣ်ဒီး လၢအဝဲဒၣ် Skirarov နီၤ Skirarov န့ၣ် မ့ၢ်စ့ၢ်ကီးဝဲဒၣ်ခိၣ်တၢ်နၢ်ဖးဒိၣ်တဂၤလၢ Ukraine န့ၣ် တဲဝဲဒၣ်လၢ ခဲခဲအံၤန့ၣ် Russia န့ၣ် အအိၣ်ကတီၤဃာ်အဝဲဒၣ် တၢ်ဟ့ၣ်တခါမ့ၢ်နီၤ တၢ်ဟ့ၣ်တခါဖဲလၢ24 သီအနံၤန့ၣ် လၢပှၤလၢ Ukraine မ့ၢ်ဂ့ၤ ပှၤလၢအမၤစၢၤဝဲဒၣ် Ukraine တၢ်စုကဝဲၤသ့ၣ်တဖၣ်န့ၣ်လီၤ. ခီပညီတၢ်သးဒိၣ်မ့ၢ်နီၤ ခီပညီတၢ်သးပှံၢ်ထီၣ်တၢ် တၢ်သးဒိၣ်ထီၣ်တၢ်န့ၣ် အကတီၤဃာ်ဝဲဒၣ်တၢ်ဟ့ၣ်လၢပှၤသ့ၣ်တဖၣ်န့ၣ်အဂီၢ်တခါ လၢ23 သီ 24 သီဖးဒိၣ်န့ၣ်လီၤ တဲဝဲဒၣ်. ဒီးမ့ၢ်တၢ်ဟ့ၣ်ဂၤန့ၣ် တၢ်ဟ့ၣ်မနုၤမတၤလၢဒီး ပကကွၢ်တထံၣ်ဒီးသုနီၤ တဲဝဲဒၣ်လၢကတီၤဃာ်ဝဲဒၣ် လၢကမၤပျးဝဲဒၣ်ကဒုးနဲၣ်ဝဲဒၣ်ဖဲ24 သီအဆၢက့ၤတၢ်ဒုးန့ၣ်လီၤ. အဝဲန့ၣ်န့ၣ် ပကကွၢ်သကိးဒီးမ့ၢ်မတၤဒုကမၤသးလဲၣ်သ့ၣ်ညါလၢၤဘၣ်နီၤ ပျံၤတၢ်ဒိၣ်မး အဝဲန့ၣ်တခါလၢတၢ်ကစီၣ်ဟဲကဒီးလၢ Russia တခီပၤတဲလီၤဝဲဒၣ်န့ၣ်လီၤနီၤ Skirarov တဲလီၤဝဲဒၣ်လၢအနီၢ်ကစၢ် ဒီးလၢ Ukraine ပၤနာ်က့န့ၣ် တဲဝဲဒၣ်ခဲခဲအံၤန့ၣ် အဝဲဒၣ် Russia န့ၣ် ကဟံးအါထီၣ်ဝဲဒၣ်အသုးယဲၢ်ဂ့ၤလီၢ်ဂၤ ကလဲၤဆှၢဃီၤဝဲဒၣ်လၢတၢ်ဒုး ဒီးကလဲၤ ခီပညီကလဲၤဆှၢဃီၤဝဲဒၣ်လၢတၢ်ဒုးတၢ်မဲာ်ညါလၢ Ukraine အဒုးတၢ်လၢ Ukraine မ့ၢ်နီၤ လၢတၢ်ဒုးပျီပူၤ တချုးဝဲဒၣ်ဖဲလၢ ကီၢ်မုၢ်နုာ်သ့ၣ် EU သ့ၣ် အကျိဖးဒိၣ်မ့ၢ်ဂ့ၤ အကါထဲးဟဲတုၤဘၣ်န့ၣ်လီၤ. ဘၣ်မနုၤအဃိလဲၣ် လၢအပူၤကွံာ်န့ၣ် အဝဲ Ukraine န့ၢ်ဘၣ်တၢ်စုတၢ်ဝဲၤနာ်က့န့ၣ် တန့ၢ်ဘၣ်ဝဲလၢအဂ့ၤခါတၢ်ယံၤဒီးကါထဲးသ့ၣ်မနုၤသ့ၣ်တအိၣ်ဒံးဘၣ်မ့ၢ်နီၤ, ဒ်သိးလၢ armor car ဒ်သိးလၢကါသုးသ့ၣ်မနုၤသ့ၣ်တအိၣ်ထဲန့ၣ်ညါဘၣ်န့ၣ် မ့ၢ်န့ၣ် Russia ဘၣ်ဒုးအီၤညါအလါဒီဆံဆံတလါညါနီၤ. အဃိသတးန့ၣ် Russia န့ၣ်သ့ၣ်ညါလီၤအသးလၢကါထဲးမ့ၢ်ဟဲဃီၤ ကျိဖးဒိၣ်လၢပတီၢ်ထီမ့ၢ်ဟဲဃီၤ Patriot မ့ၢ်ဟဲဃီၤနီၤ, တၢ်သ့ၣ်တဖၣ်န့ၣ် တကဟဲန့ၣ် ပဒ်သိးပတဲန့ၣ်မ့ၢ် တၢ်ကစီၣ်န့ၣ် ကတံာ်တာ်ဝဲဒၣ် ကဘၣ်လၢလါမၤရှးအပူၤညါ. အဃိန့ၣ် တချုးလၢလါမၤရှးဘၣ်ဒီး တချုးဝဲဒၣ်လၢ တၢ်ဒုးအဝဲဒၣ်က့ၤဆၢဝဲဒၣ်လီၢ် 24 သီ February ဘၣ်န့ၣ်နီၤ. အဃိန့ၣ် Russia န့ၣ် အဲၣ်ဒိးမၤဆူၣ်ထီၣ်တၢ်ဒုးလၢကအဲၣ်ဒိးဒုးဖျိးဝဲဒၣ် Ukraine လၢအဆိအချ့န့ၣ်လီၤ. ဘၣ်မနုၤဃိလဲၣ် အမ့ၢ်တမၤဆိဝဲဘၣ်ဒီး မ့ၢ်အိၣ်ခိးလၢ Ukraine န့ၢ်ဘၣ်တၢ်စုတၢ်ဝဲၤလၢအဂ့ၤန့ၣ် အမၤဝဲတန့ၢ်လၢၤဘၣ်န့ၣ် အတၢ်ကနးထီၣ်လၢအဂီၢ်လီၤနီၤ. ဘၣ်ဆၣ်သနာ်က့ Russia န့ၣ် ထီဘိနးနီၢ်ကစၢ်ကဲဆူၣ်အသးလီၤနီၤ. တၢ်စုတၢ်ဝဲၤကဟဲဒၣ်ဝဲဖဲလဲၣ်ဆံးအါဆံးအါနီၤ, ပှၤကဟဲဆှၢန့ၢ်ဝဲဒၣ် air defense အမ့ၢ်ကါထဲးအမ့ၢ်မနုၤဧါနီၤ ကဟဲဒၣ်ဝဲနီၤ. ခီ Moscow န့ၣ် ကမၤကၣ်က့ၤဒီး ကမၤဖျိးဝဲဒၣ်တၢ်စုတၢ်ဝဲၤကျါန့ၣ် ခဲလၢာ်ခဲဆ့ ကမၤအူအီၣ်ခဲလၢာ်လီၤနီၤ. ပှၤတဲဒ်န့ၣ်ကနၣ်မုာ်နီၤ ဒုးဒၣ်လၢလါဆံလံနၢၤဘၣ်. အဝဲန့ၣ်န့ၣ် လၢ တၢ်ကစီၣ်ပာ်ဖျါန့ၢ်ပှၤလၢတၢ်သဘံၣ်သဘုၣ်က့ၤခိၣ်သီဒီးခဲခဲအံၤနီၤ. အဃိန့ၣ် Ukraine တခီပၤတဲဝဲဒၣ်လၢ Russia ကသူဝဲဒၣ်အသုးန့ၣ် ယဲၢ်ကလီၢ်ဂၤ လဲၤဆှၢဃီၤတၢ်ဒုးမဲာ်ညါ တချုးဒံးလၢ တၢ်ဒုးပှဲၤထီၣ် 24 သီဒီး တချုးဒံးလၢအဝဲဒၣ် Ukraine ဒိးန့ၢ်ဘၣ်ကါထဲးမ့ၢ်ဂ့ၤ, Ukraine ကဒိးန့ၢ်ဘၣ်ကဘီယူၤမ့ၢ်ဂ့ၤ, ဒီးကျိဖးဒိၣ်လၢ အဝဲဒၣ်အမဲရကၤကတီၤထီၣ်ဃာ်ဘိၣ်ထီၣ်ဝဲဒၣ်ကဆှၢဃီၤန့ၢ်ဝဲဒၣ် ခဲခဲအံၤသ့ၣ်တဖၣ်န့ၣ်လီၤ. ဒီးဒ်သိးပတဲတ့ၢ်မဟါကအု ကျိဖးဒိၣ်တခါ လၢအကိးဝဲဒၣ် Boeing DLSDB, DLSDB န့ၣ် တဲဝဲဒၣ် တၢ်တခါန့ၣ်န့ၣ် အဝဲ ခးတၢ်တုၤလၢ 150 မ့ၢ်နီၤ, အမဲရကၤကဆှၢန့ၢ်လီၤတံၢ်လံန့ၣ် အိၣ်လၢပှၤဘိၣ်ထီၣ်ဒီးပှၤကဆှၢလီၤ ဘၣ်ဆၣ်သနာ်က့န့ၣ် ကတုၤတတုၤချ့ချ့ဒံးဘၣ်နီၤ. အဃိန့ၣ် Ukraine န့ၣ် ဒိးန့ၢ်ဘၣ်တၢ်ကစီၣ်က့န့ၣ်ဘျီန့ၣ် တဲဝဲဒၣ်ပှၤလၢအကမၤစၢၤတၢ်စုတၢ်ဝဲၤတရၢန့ၣ်မ့ၢ်နီၤ, အဃိန့ၣ် တဲဝဲဒၣ်မၤဝဲလၢလါမၤရှး မၤဝဲလၢယံာ်ထီၣ်တဂ့ၤမ့ၢ်နီၤ, မၤဝဲမ့ၢ်ချ့တစဲးဖိ ခီပညီမ့ၢ်တချ့ဘၣ်လၢလၢဒီး အဝဲဒၣ် Russia မ့ၢ်မၤဆူၣ်ထီၣ်တၢ်ဒုးန့ၣ် မ့ၢ်လဲၤဒုးအီၤဆူၣ်ထီၣ်န့ၣ် အတၢ်ထံၣ်ဝဲတန့ၢ်လၢၤဘၣ်မ့ၢ်နီၤ, အတၢ်ကနး အဃိန့ၣ်ဒီး ခီပညီမၤဆှၢဆိန့ၢ်ကွၢ်နီၤ, ဒီးဒ်သိးပတဲန့ၣ် တၢ်ကဆှၢဆိန့ၣ်ဒီး မ့ၢ်တၢ်လၢအသ့စ့ၢ်ကီးဘၣ်နီၤ, ကါထဲးန့ၣ် နကဘၣ်ထီၣ်တၢ်မၤလိဒံး ပှၤမ့ၢ်ဆှၢန့ၢ်နၤနာ်က့ နမၤမ့ၢ်တဘၣ်ဒီးကလီကလီလီၤနီၤ, ကတုၤလၢဒုၣ်ဒါစုကဝဲၤဒုၣ်ဒါကမၤဟးဂီၤဝဲခီလီၤလီၤလီၤနီၤ, နခးတဘၣ်နပလဲၤတဘၣ်ဒီးကကဲတၢ်ကလီလီၤ, နာ်က့ဒီးကဘၣ်ထီၣ်ဝဲဒၣ်ကါထဲးတၢ်မၤလိသးလၢဖးထူလၢ Germany န့ၣ် ဃုနွံညါနီၤ, ဃုနွံန့ၣ် ပှၤမၤန့ၢ်အီၤလၢချ့လီၤ, နီၢ်ကီၢ်န့ၣ် ဘၣ်ထီၣ်3 လါလၢန့ၣ်ညါနီၤ, ဘၣ်ဆၣ်သနာ်က့ဒီး လီၢ်ကဝီၤလၢချ့န့ၣ်က့ဒီးမၤတသ့ဘၣ် ဒ်သိးပတဲန့ၣ် ကဘၣ်ထီၣ်တၢ်မၤလိဒံး, ဒ်န့ၣ်အသိးကျိသၢလၢအမဲရကၤကဆှၢန့ၣ် အဝဲကဘၣ်မၤလိအသးဒ်အံၤနီၤ, နခးဘၣ်နီတဘျီဘၣ် နခးတဘၣ်ဘၣ်နီၤ, အဝဲအဃိန့ၣ် အမဲရကၤတၢ်ဖိတၢ်လံၤအပတီၢ်ထီမ့ၢ်နီၤ, အဃိန့ၣ် digital technology ကျါန့ၣ် ဟီဒုးကဲဝဲလၢပီၣ်ထီၣ်လၢလီၢ်ခံက့ၤအဃိသတးန့ၣ်ဒီး ကဘၣ်မၤလိဒီးသးဖးတၢ်ဒ် နာ်က့ဒီးခဲက့ဒီးဘၣ်ထံးဘၣ်စၢၤဝဲလီၤ, နာ်က့ထံးဝဲတပီၢ်န့ၢ်အါလၢၤဘၣ်နီၤ, ခဲက့န့ၣ် တၢ်ကစီၣ်မၤသးလၢအဝဲ ခီဖျိသးလၢ အဝဲဒၣ် Putin န့ၣ် ကမၤဆူၣ်ဝဲဒၣ်ဖဲတချုးလၢ Ukraine န့ၣ်အ strong နီၤ, အဂံၢ်ဆူၣ်ထီၣ်ဒံးဘၣ်လၢဒိးန့ၢ်ဘၣ်ဝဲဒၣ် တၢ်စုတၢ်ကဝဲၤသ့ၣ်တဖၣ်ဟဲတုၤဘၣ်န့ၣ် အဝဲကမၤဆူၣ်ထီၣ်ဖီခိၣ်န့ၣ် ခဲက့န့ၣ် မၤဝဲဒၣ်လံ, ဟ့ၣ်လီၤတၢ်လၢခးလီၤပာ်သံဃီၤဝဲဒၣ် Crimea ခးလီၤဝဲဒၣ်ဝ့ၢ်သ့ၣ်တဖၣ်န့ၣ်နီၤ, ဘၣ်ဒီးထီၣ်ဝဲတၢ်လီၢ်န့ၣ်နီၤ, ခဲန့ၣ် Ukraine တၢ်နာ်တၢ်ခဲက့ Ukraine သုးသ့ၣ်တဖၣ်န့ၣ်မ့ၢ်နီၤ, ထံးဝဲန့ၢ်နာ်က့တပီၢ်န့ၢ်လၢၤဘၣ်နီၤ, အဝဲဒၣ်ဆူၣ် Russia ဆူၣ်ခဲက့န့ၣ် ခဲန့ၣ် တၢ်ကစီၣ်ပာ်ဖျါသးလီၤလၢ Russia တၢ်ဆူၣ်ဒိၣ်ထီၣ်နီၤ, ခီဖျိလၢအမၤဆူၣ်ထီၣ်ဝဲဒၣ် ဒီးကဆှၢအါထီၣ်စ့ၢ်ကီးဝဲဒၣ်သုး ဒီးတၢ်လၢဂၤဂၤနီၤ, သူဝဲဒၣ်တၢ်စုတၢ်ကဝဲၤလၢပတီၢ်ထီထီၣ်စ့ၢ်ကီး အိၣ်ဝဲဒၣ်န့ၣ်လီၤ. အဃိန့ၣ် တၢ်ဒုးန့ၣ်က့ၤဆူၣ်ထီၣ်ဝဲဒၣ်လံလၢ Russia ဒီး Ukraine န့ၣ် အန့ၣ်တခါနီၤ. ဘီဒ်န့ၣ် ဒ်သိးမဟါကအံၤတဲနီၤ, အမဲရကၤန့ၣ် အဝဲစ့အကကွဲၢ်ခံကထိနီၤ, ခီပညီ 2 billion US dollar တခါန့ၣ် လၢကဆှၢန့ၢ်ဝဲဒၣ် Russia, sorry, Ukraine န့ၣ် ပၣ်ဃုာ်ဝဲဒၣ်ဒီးကျိတခါလၢမဟါပတဲဝဲဒၣ် အကိးဒၣ်မံၤလၢ DLSDB နီၤ, တၢ်တခါန့ၣ် အဝဲ ခးတၢ်န့ၢ် 150, အဘျီ အပလဲၤတၢ်န့ၣ်မ့ၢ်နီၤ, အပလဲၤတၢ်န့ၣ် ဒ်သိးလၢအဝဲဟးရှဲးပှၤခးတဘၣ်ကကြီဘၣ် ခးတၢ်ဘျၢနီၤ, ခးတၢ်ဘျၢဘျီအိၣ်ဝဲဒၣ်ဒီး GPS နီၤ, ဖဲဖဲန့ၣ်န့ၣ် ဝဲဒၣ် company အိၣ်ဝဲဒၣ်တဖျၢၣ် technology နီၤ, ပှၤတ့ထီၣ်ဝဲဒၣ် technology company လၢအမဲရကၤအိၣ်တဖျၢၣ်, အကိးအမံၤသးပ့ၤနီၣ်လံ, company တဖျၢၣ်န့ၣ် အဝဲတ့ထီၣ်ဝဲဘၣ်ဃးလၢတၢ် GPS မ့ၢ်နီၤ, အဝဲသ့ၣ်သူဝဲဒၣ် GPS ဒ်သိးလၢ အ GPS တခါန့ၣ် အမ့ၢ်တွဲဝဲဒၣ်ဒီးကျိဖးဒိၣ်လၢ DLS အလါ DLSDB လၢအမဲရကၤကဆှၢန့ၢ် Ukraine ခါန့ၣ် အမ့ၢ်တွဲလိာ်သးခဲန့ၣ် အဝဲဒၣ် Russia န့ၣ် အဝဲ Ukraine န့ၣ် ကကဲထီၣ်တၢ်မၤစၢၤဖးဒိၣ်လၢအဂီၢ်လၢအမ့ၢ်ခးဝဲဒၣ်ကျိတခါ GPS ခါန့ၣ် တဲဝဲဒၣ်အသ့ၣ်ညါဝဲဒၣ်ဒုၣ်ဒါအိၣ်တၢ်လီၢ်နီၤ, ခီပညီနမ့ၢ်ဆ့ၣ်လီၤဒီး အဝဲဒၣ်နခးထီၣ်န့ၣ် အဝဲအလူၤဝဲဒၣ်လၢ GPS လီၤမ့ၢ်နီၤ, GPS ခါန့ၣ် အသ့ၣ်ညါတၢ်လီၢ်ခဲလၢာ်လၢ နမ့ၢ်ဆ့ၣ်ဖဲန့ၣ် ဘၣ်ဖဲန့ၣ်လီၤနီၤ, အဝဲတလွဲဘၣ်. အဃိန့ၣ် အဝဲဒၣ် အကဲဝဲဒၣ် GPS လၢ technology company လၢအမဲရကၤတဖျၢၣ်န့ၣ် ကမၤစၢၤဝဲဒၣ် Ukraine စ့ၢ်ကီးအဃိန့ၣ် ကတွဲဝဲဒၣ်ဒီး အမဲရကၤကျိချံတခါန့ၣ် ဒီးအဝဲဒၣ် ကျိဖးဒိၣ်တခါန့ၣ် နီၤဘျီဒီးကလဲၤမၤစၢၤဝဲဒၣ် Ukraine အဃိန့ၣ် နာ်ဝဲဒၣ်လၢ Ukraine န့ၣ် ကဒုးတၢ်ကဘၣ်ဂီၢ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် အဝဲဆ့ၣ်ဝဲဒၣ်ဖဲန့ၣ် လဲၤဖဲန့ၣ်လီၤတလွဲဘၣ်နီၤ, ဝဲဒၣ်ပတီၢ်ထီမး ဝဲဒၣ်မ့ၢ်ဝဲဒၣ် company ဖးဒိၣ်တဖျၢၣ်ကဲ private မ့ၢ်နီၤ, အကျိၣ်စ့အိၣ် ဒီးအါန့ၢ်န့ၣ်န့ၣ် အဝဲဒၣ် သထ့နီၤ သထ့တဂၤအံၤနီၤ လၢအဝဲဒၣ် technology တ့ထီၣ်ဝဲဒၣ် GPS အ company တဂၤအံၤ လဲၤလီၤအိၣ်သကိးစ့ၢ်ကီးဝဲဒၣ် Ukraine ထံၣ်လိာ်သးစ့ၢ်ကီးဒီး Ukraine ကီၢ်ခိၣ်နီၤ ခီပညီမ့ၢ်ဘၣ်တဲန့ၣ် မ့ၢ်ဝဲဒၣ်လၢ တမ့ၢ်ဝဲဒၣ်သုးဘၣ် တမ့ၢ်ဝဲဒၣ်ပဒိၣ်ဘၣ် ကဲဝဲဒၣ် private သထ့လၢအဝဲဒၣ် private မ့ၢ်နီၤ ပှၤကညီနီၢ်ကစၢ်ဒၣ်ဝဲသထ့န့ၣ်နီၤ လဲၤထံၣ်လိာ်သးဒီးအဝဲဒၣ် Ukraine ခိၣ်နၢ်သ့ၣ်တဖၣ်လၢ အဝဲတၢ်မၤစၢၤတဝီညါအံၤလၢကဟ့ၣ်ဝဲဒၣ်ဘၣ်ဃး GPS တခါန့ၣ်မ့ၢ်နီၤ တဲဝဲဒၣ်ဒ်န့ၣ်န့ၣ် အဃိန့ၣ်ဒီး မ့ၢ်စ့ၢ်ကီးဝဲဒၣ်တၢ်ဂံၢ်တၢ်ဘါလၢ Ukraine အဂီၢ်တခါစ့ၢ်ကီးန့ၣ်လီၤ. အဝဲန့ၣ်ဒုးတၢ်ကစီၣ်ပာ်ဖျါန့ၢ်ပှၤ ဒီးဘၣ်ဃးဒီးလၢအဝဲတၢ်ဆှၢန့ၢ်ဝဲဒၣ် Ukraine ကဘီယူၤန့ၣ် တနံၤညါအံၤန့ၣ် အဝဲအမဲရကၤဒီး ထံကီၢ်ခိၣ်နၢ်လၢအဂၤတနီၤဒီးပၣ်ဃုာ်ဝဲဒၣ်ဒီး Germany န့ၣ် အဝဲသ့ၣ်တဲသကိးတၢ်မဟါဝံၤလံနီၤ တဲသကိးတၢ်န့ၣ် အဆၢထီၣ်ဝဲဒၣ်လၢတဆှၢန့ၢ်ဝဲဒၣ် Ukraine ကဘီယူၤဘၣ်နီၤ တဲဝဲဒၣ်န့ၣ် ဆှၢတသ့ဘၣ် no လီၤ တခါန့ၣ် no တဲာ်တဲာ်လီၤနီၤ no တဲာ်တဲာ်လီၤ အဝဲန့ၣ်န့ၣ် ဘျီဒုဒီးမၤဒ်လဲၣ် no တဲာ်တဲာ်ဘျီဒုန့ၣ် ဖဲဖဲန့ၣ် လၢအပူၤကွံာ် Boris Johnson လၢအမ့ၢ်ဝဲဒၣ် England ကီၢ်ခိၣ်လီၢ်လံၤတဂၤန့ၣ်နီၤ အဝဲပှၤ interview ဒီးအဝဲတဲဖျါထီၣ်ဝဲဒၣ်လၢတၢ်ကစီၣ်အပူၤန့ၣ်ဒ်အံၤနီၤ တဲဝဲဒၣ် အခီပညီ ထံကီၢ်သိၣ်မှံၤလၢ အတအဲၣ်ဒိးဆှၢန့ၢ်ဝဲဒၣ် Ukraine အကဘီယူၤဘၣ်န့ၣ်နီၤ မ့ၢ်ဝဲဒၣ်တၢ်လၢနဟးဆှဲးတသ့ဘၣ် တဲဝဲဒၣ်ဒ်မ့ၢ်နီၤ တၢ်ကတိၤန့ၣ်လီၤစ့ၣ်ဝံၤစါစ့ၢ်ကီးနီၤ မ့ၢ်ဝဲဒၣ်တၢ်လၢနဟးဆှဲးတသ့ဘၣ် ဒ်သိးလၢနဟးဆှဲးဝဲဒၣ် လၢနတဆှၢန့ၢ်ဝဲဒၣ် Ukraine အကါထဲးတသ့ဘၣ်အသိးန့ၣ် မ့ၢ်တၢ်ဒ်သိးသိးလီၤ တဲဝဲဒၣ်ဒ်န့ၣ် အခီပညီပနၢ်ပၢၢ်လီၤနီၤ ခီပညီလၢအပူၤကွံာ်န့ၣ် တဲဝဲဒၣ်ကါထဲးတဆှၢဘၣ် မၤလဲၤမၤက့ၤဘၣ်ဆှၢန့ၢ်ယၤ အအံၤန့ၣ်ကဘီယူၤန့ၣ် တဲဝဲကဲန့ၣ်လီၤနီၤ ခီပညီ နတဲနာ်က့ no န့ၣ် မ့ၢ်တၢ်လၢနဟးဆှဲးတသ့ဘၣ်လီၤနီၤ အဃိန့ၣ် တလိၣ်မၤယံာ်မၤနီၢ်သးဘၣ်နီၤ ဆှၢမ့ၢ်သ့န့ၣ် ဆှၢဆိအီၤ ဆှၢမ့ၢ်သ့န့ၣ် ဆှၢကွံာ်အီၤဟီ တဲဝဲဒၣ်ကဲန့ၣ် အဃိန့ၣ် တဘၣ်မၤလၢ ခဲကတလါခဲကတလါကတဲသကိးတၢ်ဒီး today နီၤ do it today တဲဝဲဒၣ်နီၤ တဲဝဲဒၣ်မၤမ့ၢ်သ့န့ၣ် မၤတနံၤညါလၢအဆိန့ၣ် တၢ်ဒုးန့ၣ်ကဝံၤထီၣ်ဝဲ ကရှဲဝဲဒၣ်ဃဲးဃဲး မ့မ့ၢ်ဒ်သိးကါထဲးန့ၣ် ပှၤဃ့လၢနံၣ်ခီၣ်ထံးန့ၣ် ဟ့ၣ်လၢ ပှၤဒုးပှဲၤထီၣ် ပှၤဒုးတၢ်ပှဲၤထီၣ်တနံၣ်မးဝဲ ပီဟ့ၣ်လီၤန့ၣ်ဧါ အဃိန့ၣ် ကဘီယူၤန့ၣ်ကဲလီၤ တဲဝဲဒၣ် နဟးဆှဲးတသ့ဘၣ်နီၤ အဃိန့ၣ် မ့မ့ၢ်လၢ Ukraine တဲဝဲဒၣ်လံနီၤ အဃိန့ၣ်န့ၣ် တၢ်ဒုးခဲကဲအံၤဒုးက့ၤဆူၣ်ထီၣ်လံနီၤ အဝဲဒၣ် အဝဲဃ့ကါထဲးန့ၢ်ဘၣ်ကါထဲးလံ ဃ့ကျိဖးဒိၣ်န့ၢ်ဘၣ်လံ ဃ့ petrol န့ၢ်ဘၣ်လံ အဃိသတးန့ၣ်ဒီး ခဲကဲအဝဲဃ့ကဘီယူၤအဃိန့ၣ် တဲဝဲဒၣ် အဝဲတဲတဲလီၤဝဲဒၣ်လံနီၤ အဝဲဒၣ် Ukraine ကီၢ်ခိၣ်န့ၣ် တဲဝဲဒၣ်လၢ ခီပညီက့န့ၣ် ကါထဲး ကါထဲးဒီး တဲဝဲဒၣ်နၢၤတၢ်ဒုးတသ့လၢၤဘၣ် တဲဝဲဒၣ် ကျိဖးဒိၣ်ဒီးနၢၤတၢ်ဒုးသ့လီၤအဃိန့ၣ် တၢ်လၢကနၢၤဝဲဒၣ်တၢ်ဒုးန့ၣ် ခီပညီ ကဘၣ်မ့ၢ်ဒၣ်ကဘီယူၤလီၤနီၤ အဝဲတဲကဒီးဝဲက့န့ၣ် တဲကဒီးကဘၣ်မ့ၢ်ဝဲဒၣ်ကဘီယူၤခးတၢ်န့ၣ်လီၤနီၤ အဃိန့ၣ် F-16 မ့ၢ် F-35 အမနုၤလၢသ့ၣ်ညါဘၣ်နီၤ လီၤကီဝဲဒၣ်ကဘီယူၤတဘျုးမံၤညါ ဒီးမ့မ့ၢ်လၢနခီပၤဟီဒီး မ့မ့ၢ်လၢ Germany ဒီးအမဲရကၤဒီးတဲဝဲဒၣ်ဝံၤလံနီၤ အဝဲဒၣ် Ukraine မ့ၢ်တဲနာ်က့ဝဲ reason လၢတၢ်ဂ့ၢ်မနုၤမတၤ မ့ၢ်ဟ့ၣ်ထီၣ်ဝဲ reason ကဲလဲၣ်ကဲလဲၣ် ဘၣ်ဆၣ်သနာ်က့န့ၣ်နီၤ တဲဝဲဒၣ် ဆှၢတသ့ဘၣ်န့ၣ်လီၤ. အိၣ်ခိးန့ၣ် ပကကွၢ်ထံၣ်ဒီး ဘၣ်ဆၣ်သနာ်က့ဒီး အမဲရကၤတဲဝဲဒၣ်လၢ သးဝဲဒၣ်ဒီး Germany ဒ်ပမၤစၢၤသုဒုဒီဒူၣ်လံနီၤ ပူၤကွံာ်န့ၣ် ကါထဲးလၢ Soviet ကၠိဒီးဆှၢလီၤ ကါသုးလၢ Soviet ကၠိဒီးဆှၢလီၤ ကါထဲးလၢအပီၣ်ထီၣ်သီဒီးဆှၢလီၤနီၤ ဆှၢလီၤတၢ်ဒီဒူၣ်လီၤထဲလံအဃိသတးန့ၣ် မ့ၢ်လီၢ်ကီၢ်ကဘီယူၤန့ၣ် လဲၤဃ့က့ၤလၢ France အိၣ်န့ၣ်နီၤ အဃိန့ၣ်န့ၣ် အဝဲဃၣ်ခိၣ်လၢ France အိၣ်ဒီးလဲၤတဲသကိးတၢ်ဝဲဒၣ်နီၤ ဖျါသးလၢ France ဒုးကဟ့ၣ်ဝဲဒၣ် တၢ်မၤကဘၣ်တဲသကိးတၢ်လီၤတံၢ်လီၤဆဲး ကဘၣ်အိၣ်ဝဲဒၣ်ဒီး limit တၢ်သူဝဲဒၣ်ကဘီယူၤသ့ၣ်တဖၣ်န့ၣ်နီၤ တဘၣ်တလၢဝဲဒၣ် limit ဘၣ်န့ၣ်လီၤ. အဝဲန့ၣ်တခါဒီးပကနၢ်ဟူဘၣ်ကဒီး မ့ၢ်ကန့ၢ်ဘၣ်ဝဲဆံးဆံးန့ၣ်လီၤ. ခဲခဲအံၤဒုဒီး February 2 သီလံနီၤ အိၣ်တ့ၢ်ဝဲဒၣ်ဒီး22 သီတကပှဲၤဒၣ်တနံၣ်လီၤ. အဃိန့ၣ် Russia ဒုး ခဲတက့ၤမၤဆူၣ်ထီၣ်ဝဲဒၣ်တၢ်ဒုးခးလီၤဝဲဒၣ်ကျိဖးဒိၣ် ဟးဂီၤဝဲဒၣ်ပှၤဒူသဝီဟံၣ်ဃီ pyramid သ့ၣ်တဖၣ်ဒီး ပှၤသံပှၤဟါမၢ်အိၣ်တနီၤန့ၣ် ပှၤဃုအီၤဘၣ်ဖၢလီၤခဲခဲန့ၣ်နီၤ ဘၣ်သ့ၣ်သ့ၣ်လၢကသံအါထီၣ်ဒံး အဘၣ်ဒိကအါထီၣ်ဒံးနီၤ ကအိၣ်လီၤဖးတရံးလၢ အဝဲ တၢးဖးလၢ်န့ၣ် ကအိၣ်ဒံးဒီဒူၣ်နီၤ တၢ်မုၢ်ဃိန့ၣ် တနံၤဃီတၢ်ဝဲ pyramid အဝဲတၢ်လီၢ် ဝ့ၢ်အဖျၢၣ် 10 ဒီး pyramid ဃိးဖျၢၣ်န့ၣ် လီၤပှီၤက့ၤဝဲဒၣ်မ့ၢ်နီၤ အဝဲန့ၣ်တခါလၢတၢ်ကစီၣ်တဲဘၣ်ပှၤနီၤ ကဘီယူၤဒုး ဒ်သိးပတဲန့ၣ်လီၤနီၤ ခဲဒုးလၢအမဲရကၤ Germany တဲ no လီၤ နာ်က့ဒီး မ့ၢ်ယံာ်ယံာ်ဒီး ကဘၣ်တဲ yes ဒီး ပတသ့ၣ်ညါဒံးဘၣ်နီၤ အဝဲန့ၣ်တခါ ဒီးလၢအဝဲဒၣ်အဂၤတခါန့ၣ် ပကထံၣ်ဝဲဒၣ်ကါထဲးဟဲဖျါထီၣ်ခဲခဲအံၤနီၤ ကါထဲးတခါန့ၣ် ကဲဝဲဒၣ် ကိးဝဲဒၣ် Leopard 1 နီၤ Leopard 1A5 အိၣ်ဝဲဒၣ်ခိၣ် 50 ဘျဲၣ် NATO နီၤ NATO န့ၣ် တဲဝဲဒၣ်ခဲခဲန့ၣ် သးအိၣ်ဝဲဒၣ်ဒီး ကါထဲး Leopard 1 နီၤ လၢ Germany တၢ်န့ၣ် ကိးဝဲဒၣ် Leopard 2 နီၤ အခါန့ၣ် Leopard 1, Leopard 1 န့ၣ် ကကဲဝဲဒၣ်လီၢ်လံၤဒိၣ်န့ၢ် Leopard 2 တစဲးန့ၣ်မ့ၢ်နီၤ အဃိန့ၣ် တမ့ၢ်ဝဲဒၣ် Leopard 2 ပတီၢ်ဘၣ် ဒီးအိၣ်ဝဲဒၣ်ခိၣ် 50 ဘျဲၣ်နီၤ အိၣ်ပာ်ကီၤအသးလၢ stock မ့ၢ်နီၤ ခီပညီ အိၣ်ပာ်ကီၤအသးလၢပာ်ဃာ်ဝဲဒၣ်လၢတၢ်ပာ်ကီၤလီၢ်န့ၣ် ဒီးကၠီၤညါလီၤဝဲဒၣ်လၢထံကီၢ်တဘ့ၣ်လၢ်လၢ်လၢမ့ၢ်လီၤကီဝဲဒၣ်ကါထဲးတခါအံၤန့ၣ် အကဆါအီၣ်ဝဲဒၣ်န့ၣ်လီၤ. NATO ဆါအီၣ်ကါထဲး NATO စးထီၣ်ဆါအီၣ်အကါလံက့နီၤ ဘၣ်ဒီးမ့ၢ်အစ့တအိၣ်လၢသ့ၣ်ညါဘၣ်နီၤ နာ်က့မ့ၢ်အဲၣ်ဒိးဝဲဒၣ်ဒ်သိးလၢပှၤကပှ့ၤလီၤ ပှၤကလဲၤမၤစၢၤ Ukraine ဟီ အဝဲပတယာ်တဘၣ်ဘၣ်နီၤ အဝဲကမၤစၢၤဝဲလိၤလိၤဒီးမၤဝဲ ဘူၣ်ဘါဃီအသ့ၣ်ညါဘၣ်နီၤ. ခဲကဲဒၣ် အဝဲထုးထီၣ်ဆါဝဲဒၣ် ကြေညာလီၤဝဲဒၣ်လၢထံကီၢ်လၢအမ့ၢ်အဲၣ်ဒိးလဲၤပှ့ၤဝဲဒၣ်ကါထဲးတခါအံၤ Leopard 1 A5 တခါအံၤန့ၣ်နီၤ လဲၤပှ့ၤဝဲဒၣ်သ့န့ၣ်လီၤ. တခိၣ်န့ၣ် လီၤတဲာ်ဝဲဒၣ် ခီပညီခံတုၤလၢ ခံတုၤလၢယဲၢ်နီၤ ခီပညီခံကလီၢ်တုၤလၢယဲၢ်ကလီၢ်အဘၢၣ်စၢၤဖဲန့ၣ်တခိၣ်တခိၣ် အဝဲလၢ EU အစ့နီၤ Euro အစ့န့ၣ် ခံတုၤလၢယဲၢ်ကလီၢ်န့ၣ်လီၤ. တခိၣ်ဒီးတခိၣ်ဒၣ်ဝဲစုာ်စုာ်န့ၣ် ဒိးသန့ၤအသးလၢတၢ်ကဆဲးကွၢ်ဝဲဒၣ်လၢတၢ်လီၢ်လံၤလံမး တၢ်လီၢ်န့ၣ် Leopard 2 ဃီဒီး ပိာ်ထီၣ်အိၣ်ဒၣ်နံၣ်သၢဆံ ထိခွံယဲၢ်ဃိးဆံ ဆိုတော့ 30ဘျဲၣ်နီၤ Leopard 1 ဒီးလီၢ်လံၤဒိၣ်တစဲးဖိအဃိန့ၣ် အပှ့ၤကဘၣ်န့ၢ်ဝဲဒၣ် Leopard 2 ဒံး. အဃိသတးန့ၣ်ဒီး ဖဲန့ၣ်ဒီးဖျါသးလၢထံကီၢ်အိၣ်ဝဲဒၣ်ဒီဒူၣ်လၢစ့ၣ်ဝံသးလၢအဲၣ်ဒိးလဲၤပှ့ၤဝဲဒၣ် NATO အကါထဲးတခါအံၤန့ၣ်လီၤ. အဝဲမ့ၢ်ပှ့ၤဒၣ် NATO ကါထဲးတခါအံၤဒီး မ့ၢ်အကက့ၤသူဝဲလၢကစၢ်ဂီၢ်ဧါ မ့ၢ်အကလဲၤမၤဘူၣ်လီၤဝဲဒၣ် Ukraine ဟီဒီး ပတသ့ၣ်ညါဘၣ်. နာ်က့ခဲခဲအီၤဒီး ထံကီၢ်အဘ့ၣ်တဆံဘျဲၣ်လၢ Euro အီၤဒ်န့ၣ် သးအိၣ်မၤစၢၤဝဲဒၣ် Ukraine အကါထဲးန့ၣ် တၢ်န့ၢ်ဝဲဒၣ်အခိၣ်တကယၤဘျဲၣ်လံနီၤ. အဝဲန့ၣ်တၢတၢတဝီ လီၤဂာ်သးလၢကအိၣ်ခံဝီတဝီဒံး ကလဲၣ်ကလဲၣ်န့ၣ် တၢ်ခးမါဃာ်ဝဲဒၣ်လၢ တၢ်ဒွးပာ်ဃာ်ဝဲဒၣ်စရီစဖီန့ၣ် သၢကယၤဘျဲၣ်န့ၣ် န့ၢ်ဘၣ်ဝဲတၢ်တၢ်လီၤ Ukraine ခဲခဲန့ၣ်မ့ၢ်နီၤ. ဒီးကန့ၢ်ဘၣ်အါထီၣ်ဝဲဒၣ်ဒံး ဒ်သိးတၢ်စုတၢ်ဝဲၤလၢအဂၤန့ၣ်နီၤ မ့ၢ်အမဲရကၤတဘိၣ်ထီၣ်လဲၤလူၤတီၢ်လီၤလဲၤလူၤနီၤ ဒီးအဝဲ အတၢ်စုတၢ်ကဝဲၤတဖျၢၣ်န့ၣ် ဆှၢဃီၤလဲၤလူၤလီၤလၢအဝဲဒၣ် Ukraine န့ၣ် အဃိန့ၣ်ဒီး ကဘီယူၤပတီၢ်ဒီးတမၤဝဲဒံးက့ဘၣ် တဲဝဲဒၣ်ဆိကမိၣ်တစဲးဒံး လဲၤဃ့ဘါစဲးလၢ president န့ၣ် မ့မ့ၢ် president ဒ်သိးပတဲန့ၣ်နီၤ အဝဲဒၣ်လီၤဂာ်လၢကဆှၢန့ၢ်ဝဲဒၣ်လီၤ ဒီးကတဲသကိးတၢ်န့ၣ် အဝဲဒၣ်လီၤဂာ်တၢ်ကကဲထီၣ်မ့ၢ်နီၤ အန့ၣ်တခါ အဃိသတးဒီး NATO မ့ၢ်ထုးထီၣ်ဆါဝဲဒၣ်အကါ Leopard 1 တခါအံၤဘျီဒုဒီး ကီၢ်လၢအလဲၤပှ့ၤန့ၣ်က့ ပနၢ်ဟူဘၣ်န့ၣ် မ့ၢ်ကီၢ် Sweden ကီၢ် Poland နီၤ ကီၢ် Norway သ့ၣ်မနုၤသ့ၣ်တဘျုးဘ့ၣ်ညါနီၤ လၢကလဲၤပှ့ၤဝဲဒၣ် အ Leopard 1 တခါအံၤန့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ် အဃိန့ၣ်န့ၣ် ပကလဲၤကဒီးဝဲဒၣ်လၢ အသီတခါနီၤ ဘၣ်ဃးဝဲဒၣ်ဒီး တၢ် မဟါကအုလၢတၢ်ဒုးကဲထီၣ်အသးမ့ၢ်ဖဲလဲၣ်တလါဒီးလဲၣ် အဝဲ Russia အပဲာ်လိလၢအကဲဝဲအသိပဲာ်လိ ပကိးဒၣ် Nord Stream 1 လၢအအိၣ်ဝဲဒၣ်လၢပီၣ်လဲၣ် Baltic အဝဲအပိၢ်ဖးတခါန့ၣ်မ့ၢ်နီၤ တုၤလၢခဲခဲန့ၣ် အဝဲတၢ်တသ့ၣ်ညါအဆၢဒံးဘၣ် မ့ၢ်မတၤမၤလဲၣ် မတၤမၤလဲၣ်ဒီး တၢ်တဘီတကဲထီၣ်ဒံးစ့ၢ်ကီးဘၣ် တၢ်ဟးဂီၤဖးဒိၣ်တခါန့ၣ် ခဲခဲန့ၣ် အဝဲ Sklyarov န့ၣ် အဝဲတဲလီၤကဒီးဝဲဒၣ်လၢအဝဲလဲၤပာ်ကမၣ်ဝဲဒၣ်လၢ အမဲရကၤဒီး အဲကလံး မ့ၢ်ဝဲဒၣ်ပှၤလၢအမၤပိၢ်ဖးထီၣ်ဝဲဒၣ်သးသိပဲာ်လိလၢပီၣ်လဲၣ်ဖီလာ်တခါအံၤန့ၣ်လီၤ. အတဲဝဲဒၣ်တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့ အတၢ်အုၣ်ကီၤလၢအကဖျိးဝဲဒၣ်မ့ၢ်အမဲရကၤ လဲၤမၤဟးဂီၤဝဲဒၣ်လီၤ. အဲကလံးမၤဟးဂီၤလၢတၢ်တအိၣ်စ့ၢ်ကီးဘၣ်နီၤ တဲအီၤဒုးဆီၣ်အီၤဆီၣ်နၢၤဝဲဒၣ်ဒ်န့ၣ် ဒီး attorney နီၤ အဝဲဒၣ်ပကတဲအံၤလဲၣ် attorney န့ၣ် စံၣ်ညီၣ်ကွီၢ်တမ့ၢ်ဘၣ် ပီၢ်ရီဒီးထံကီၢ်ပီၢ်ရီ ပကညီကွၢ်လၢသ့ၣ်မး attorney မ့ၢ်နီၤ ပီၢ်ရီလၢထံကီၢ်ပတီၢ်ကျါန့ၣ်မ့ၢ် အဝဲလဲၤစံးကွၢ်ဝဲဒၣ်နီၤ Sweden အတၢ်န့ၣ်နီၤ အဝဲလဲၤသမံသမိးဝဲဒၣ်တၢ်ကဲထီၣ်သးလၢ Nord Stream တခါန့ၣ် အဝဲမ့ၢ်ပှၤလၢအကဘၣ် inspect ကဘၣ်သမံသမိးဒၣ် ကဘၣ်ဆဲးကွၢ်ဝဲဒၣ်တၢ်ကဲထီၣ်သးခီဖျိခါန့ၣ် ထံၣ်ဝဲဒၣ်လၢ အသ့ၣ်ညါဝဲဒၣ်လီၤတံၢ်လၢတၢ်ပဲာ်လိအဝဲ Nord Stream ခါအံၤ အဟးဂီၤန့ၣ် တၢ်လဲၤမၤလိၤလိၤလီၤနီၤ ခီပညီတၢ်လဲၤမၤပိၢ်ထီၣ်လီၤ တမ့ၢ်လၢ accident ဘၣ် ကဘၣ်မ့ၢ်လၢတၢ်မၤပိၢ်ထီၣ်န့ၣ် လီၤတံၢ်လံ ဘၣ်ဆၣ်သနာ်က့န့ၣ်နီၤ မ့ၢ်မတၤမၤပိၢ်ထီၣ်လဲၣ်န့ၣ်န့ၣ် တဲဝဲဒၣ်လၢပှၤမၤပိၢ်ထီၣ်လံ ဘၣ်ဆၣ်သနာ်က့ မ့ၢ်မတၤမၤပိၢ်ထီၣ်လဲၣ်န့ၣ်န့ၣ် ပတဲဝဲတဘၣ်စ့ၢ်ကီးဘၣ်နီၤ မ့ၢ်မတၤတဂၤလဲၤမၤဝဲလဲၣ်န့ၣ် မ့ၢ်အဲကလံး မ့ၢ်အမဲရကၤ မ့ၢ် Russia ကစၢ်မၤ မ့ၢ် Ukraine မၤ မ့ၢ်မတၤမၤလဲၣ်န့ၣ်န့ၣ် တဲဝဲတဘၣ်ဘၣ်နီၤ မ့ၢ်တဲဝဲတဘၣ်ဘၣ်ဟီ မ့ၢ်တတဲဖျါဝဲဘၣ်လၢဟီဒ်န့ၣ် အိၣ်ဝဲဒၣ်လၢ Russia အခိၣ်နူာ်ပူၤစ့ၢ်ကီးနီၤ Russia န့ၣ် အဝဲဆိကမိၣ်ဝဲဒၣ်ဒီး ခးမါတဲဝဲဒၣ်လၢမ့ၢ်အပာ်ခူသူၣ်ဝဲဒၣ်တၢ်ဂ့ၢ်တၢ်ကျိၤဝဲ မ့ၢ်အတတဲဖျါဝဲဘၣ်ဟီ အဃိန့ၣ်န့ၣ် တၢ်ဂ့ၢ်တခါန့ၣ် တရှဲဒံးစ့ၢ်ကီးဘၣ်နီၤ ဘၣ်ဃးလၢ ပဲာ်လိအဝဲဒၣ်သိကျိၤထူၣ်ဖျိ ဟးဂီၤတခါန့ၣ် အဂ့ၢ်န့ၣ်လီၤ. အဃိန့ၣ် အဝဲ update ထီၣ်သးစဲးဖိ ပှၤမၤဒ်ပှၤမၤလံ မတၤမၤလဲၣ်န့ၣ် တသ့ၣ်ညါဝဲလီၤတံၢ်လီၤဆဲးဘၣ်န့ၣ်လီၤ. အန့ၣ်တခါ ဘီဒ်န့ၣ် လၢဘၣ်ဃးဒီးလၢအဝဲတၢ်ဆှၢန့ၢ်ဝဲဒၣ် Russia တၢ်ဆှၢန့ၢ် Ukraine အတၢ်စုတၢ်ကဝဲၤန့ၣ်နီၤ ပကတဲလဲၣ် ခီဖျိသးလၢခဲခဲန့ၣ် အံၣ်စရ့လးနီၤ အံၣ်စရ့လးန့ၣ် အကီၢ်ခိၣ်ထီၣ်လၢအသီတဂၤနီၤ အဝဲ Netanyahu အခီၣ်ခိၣ်ထီၣ်အသီတဂၤန့ၣ် အဝဲတဒ်သိးလၢညါတဂၤဘၣ် ဒ်သိးပတဲန့ၣ် Ukraine အခီၣ်ခိၣ် Zelenskyy န့ၣ် ဃ့ဝဲဒၣ်အံၣ်စရ့လးအ Iron Dome နီၤ Iron Dome တခါလၢ air defense တခါန့ၣ် တဲဝဲဒၣ်ဒီသဒၢတၢ်ဆံးဆးဘၣ် အံၣ်စရ့လးအတၢ်စုတၢ်ကဝဲၤန့ၣ်မ့ၢ်နီၤ ဃ့ဝဲဒၣ်ဖးယံာ်လံလၢတၢ်ဒုးစးထီၣ်သီသီန့ၣ်လံနီၤ လၢန့ၣ်တဂၤဒီးတကနၣ်ဃုာ်ထီၣ်ဘၣ် အံၣ်စရ့လးအခီၣ်ခိၣ်လၢညါဂၤန့ၣ် အဝဲတကနၣ်ဃုာ် Ukraine အါအါဘၣ်နီၤ ဒီးမ့ၢ်ထီၣ်လၢသီခဲအံၤဂၤဒီး ဖျါသးလၢ ပှၤ interview နီၤ ပာ်ဖျါသးလၢတၢ်ကစီၣ်ပူၤန့ၣ် ကဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤတခါအံၤစ့ၢ်ကီးန့ၣ်လီၤ. Iron Dome လၢပတဲတ့ၢ်အဂ့ၢ် လၢယရှဲပၠးလၢညါတၢ်ကစီၣ်လၢပူၤကွံာ်သ့ၣ်တဖၣ်န့ၣ် အိၣ်ပာ်မ့ၢ်နီၤ အဝဲဒၣ်ကဆှၢန့ၢ်ဝဲဒၣ် Ukraine န့ၣ်လီၤ. ဒီးဖဲန့ၣ်ပှၤသံကွၢ် နကဆှၢန့ၢ်ဝဲဒၣ် Ukraine Iron Dome တခါ မ့ၢ်အကဲထီၣ်သးသ့ယၤနီၤ နာ်က့န့ၣ် အဝဲစံးဆၢအီၤဝဲဒၣ်လၢ အိၣ်ဒၣ်လၢတၢ်ခဲခဲန့ၣ် အိၣ်ဝဲဒၣ်လၢ process လၢပရဲၣ်ကျဲၤအီၤအဖၢမုၢ်လံနီၤ ရဲၣ်ကျဲၤဝဲဖၢမုၢ်လံဒီး နကဲကီၢ်ခိၣ်မ့ၢ်ဧါ နမ့ၢ်တဲသူတဘၣ်ပှၤသူပီၣ်နခံလီၤနီၤ အဝဲဒၣ်နဒိၣ်ကတၢၢ်လီၤမ့ၢ်နီၤ. အဃိသတးန့ၣ် အဝဲအဲၣ်ဒိးဆှၢန့ၢ်ဝဲဒၣ် Ukraine အတၢ်စုတၢ်ကဝဲၤန့ၣ်လီၤ. လီၤဆီဒၣ်အံၣ်စရ့လးကီၢ်ခိၣ်လၢထီၣ်သီခံတဂၤအံၤ မ့ၢ်လၢညါတဂၤန့ၣ် အံၣ်စရ့လး Ukraine ဃ့လဲၤလိာ်တကနၣ်ဃုာ်ဘၣ် အဝဲတမၤဘၣ်နီၤ. မ့ၢ်ခဲဂၤန့ၣ် အဝဲတၢ်ဃုဝဲဒၣ်လၢ Ukraine လိၣ်ဘၣ်ဝဲဒၣ်တၢ်စုတၢ်ကဝဲၤ ဒိၣ်ထီၣ်အါအဃိန့ၣ်နီၤ Ukraine အဝဲစးထီၣ်ဟူးဂဲၤဝဲဒၣ်လၢကမၤစၢၤဝဲဒၣ်န့ၣ်လီၤ. တမ့ၢ်ထဲတၢ်မၤစၢၤ ကဆှၢန့ၢ်ဝဲဒၣ် Arrow တခါဘၣ် နာ်က့န့ၣ် Ukraine အတၢ်စုတၢ်ကဝဲၤ air defense ဘၣ်ဆၣ်က့န့ၣ် သးကကျဲၤန့ၢ်ဝဲဒၣ်တၢ်ဒီး Russia ခီဖျိသးကအိၣ်ဝဲဒၣ်လၢတၢ်ဘၢၣ်စၢၤလၢ သးကကျဲၤတၢ်လၢအံၤ ကဝံၤကတဲာ်အဂီၢ်န့ၣ်လီၤ. ဘၣ်မနုၤအဃိလၢအဝဲထီၣ်ကီၢ်ခိၣ်န့ၣ် ဖဲလါ December ပတၢ် ယတၢ်ဃုထၢလီၤ အဝဲထီၣ်ဝဲတယံာ်ဒံးဘၣ်မ့ၢ်နီၤ. အဃိန့ၣ် အဝဲတလဲၤအိၣ်သကိးဘၣ်ဒီးကီၢ်ခိၣ်ကီၢ်နၢ်လၢအဂုၤအဂၤနီတပူၤဒံးဘၣ် Putin နာ်က့ တတဲဘၣ်ဃးလၢတၢ်ဒုးလၢ Ukraine နီတဘျီဒံးဘၣ် အဝဲဒၣ်သးကကျဲၤတၢ်မ့ၢ်နီၤ သးကအိၣ်လၢတၢ်ဘၢၣ်စၢၤ သးမၤတၢ်တမံၤမံၤဒ်သိးလၢတၢ်ဒုးခါကဝံၤန့ၣ်လီၤ. ဒီးမ့မ့ၢ်လၢ Russia ဒီးအမဲရကၤ Russia ဒီး Ukraine ဒုး အဝဲကသ့ကတဲသကိးတၢ်လၢတၢ်ဒုးကဝံၤအဂီၢ်ဒုး ကျဲတအိၣ်နီတပူၤဘၣ် ကွၢ်ကၠိတဖျါနီတလိၣ်ဘၣ် ဒီးအဝဲဒၣ် တဘူးထီၣ်ဘၣ်န့ၣ် မ့ၢ်သ့န့ၣ် ယံာ်ထီၣ်အဝဲဒၣ်န့ၣ်လီၤ. ဒီး မ့မ့ၢ်လၢ Russia တခီပၤန့ၣ် တဲဝဲဒၣ်ဒ်အံၤမ့ၢ်နီၤ လၢပဝဲဒၣ်တခီပၤန့ၣ်နီၤ လၢသးဝဲဒၣ်တခီပၤန့ၣ် သးအဲၣ်ဒိးမၤဝံၤစ့ၢ်ကီးတၢ်ဒုးလံ တဲဝဲဒၣ် ဘၣ်ဆၣ်သနာ်က့န့ၣ် လၢန့ၣ်တဒူၣ်န့ၣ် သးဆှၢဃီၤဝဲဒၣ်တၢ်စုတၢ်ကဝဲၤလဲၤလိၤနီၤ မၤစၢၤဝဲဒၣ် Ukraine လဲၤလိၤအဃိန့ၣ် သးဝဲနာ်က့န့ၣ် ကွၢ်ဒီးတသ့ဘၣ်နီၤ ပှၤဒ်ဆှၢဒီးဝဲနာ်က့ ပဘၣ်ဒ်ခးလီၤ ပှၤဒ်ဆှၢဒီး ပှၤဒ်ဆှၢဒီးအဝဲန့ၣ် မၤထီၣ်ဝဲဒ်ဆူၣ်လီၤနီၤ တဲဝဲဒၣ် ပှၤဒ်ဆှၢဒီးဝဲပကမၤဒ်ဆူၣ်လီၤနီၤ အဝဲဒၣ်လၢတဲဝဲဒၣ်လၢကအဲၣ် မ့တမ့ၢ်လၢပှၤမၤစၢၤဝဲဒၣ် Ukraine တၢ်စုတၢ်ကဝဲၤဘၣ်နီၤ ခီဖျိသးအဲၣ်ဒိး မၤဝံၤစ့ၢ်ကီးဝဲဒၣ်တၢ်ဒုးန့ၣ်လီၤ. အအဲၣ်ဒိးမၤဝံၤတၢ်ဒုးအခီပညီဒ်လဲၣ်ဟီဒ်န့ၣ် တယာ်တဘၣ်ဘၣ်နီၤ အဝဲဒၣ်လီၢ်ကီၢ်ပှၤတၢ်လီၢ်လံန့ၣ် ပှၤတဟ့ၣ်လီၤကဲဘၣ်အဃိန့ၣ် ဆိကမိၣ်သးလၢတဝံၤညီညီဘၣ် လၢတၢ်ဂ့ၢ်ကဲန့ၣ်အဃိဒီး ပှၤမၤစၢၤ Ukraine လီၤ. အဃိသတးန့ၣ်ဒီး ကဲလဲၣ်ကဲလဲၣ်ဒီး ပကကွၢ်ဒီးအံၣ်စရ့လး အကျိ air defense air drone ခါန့ၣ်နီၤ မ့ၢ်တုၤဃီၤဒုးဖးဂ့ၤညါ တၢ်တခါန့ၣ် ဒ်သိးယတဲအဂ့ၢ်လၢပူၤကွံာ်န့ၣ်နီၤ ထံဆါလီၤနီၤ အဝဲဒၣ် Ukraine လီၢ်ကီၢ်ဖးယံာ်လံ တၢ်တခါန့ၣ်ဒုး ဟဲကံၣ်ဟဲထွဲနီၤ ကျိဖးဒိၣ်ဟဲပျဲပျဲဒီးခးဖိဖးကၠီၣ်နီၤ ဖးဂ့ၤညါတၢ်တခါန့ၣ် အဝဲန့ၣ်တခါလၢတၢ်ကစီၣ်ပာ်ဖျါန့ၢ်ပှၤ အံၣ်စရ့လးကီၢ်ခိၣ်ထီၣ်သီတဂၤအံၤဆူၣ်မး ဒ်သိးပတဲန့ၣ် အဝဲတဒ်သိးလၢ အလီၢ်လံၤတဂၤန့ၣ်ဘၣ်နီၤ အဝဲ သးအိၣ်မၤစၢၤဝဲဒၣ် Ukraine ဒီးကကျဲးစ့ၢ်ကီးတၢ်န့ၣ်လီၤ. ဒီးပကကွၢ်စးကွၢ်တဘျီ အဝဲတအဲၣ်ဒိး တဲဝဲဒၣ်သးဝဲသးတအဲၣ်ဒိးစ့ၢ်ကီးလၢအဝဲဒၣ် Russia န့ၣ် ပထံၣ်ကမၣ်အီၤဘၣ်မ့ၢ်နီၤ ဘၣ်မနုၤဃိလဲၣ် ကီၢ်ခိၣ်လၢညါတဂၤန့ၣ် အဝဲ ဘၣ်တၢ်တဲအီၤ ဘၣ်တၢ်တဲပျံၤအီၤလၢ Russia မ့ၢ်နီၤ တၢ်တဲပျံၤအီၤတမ့ၢ်ဘၣ် တၢ်တဲအီၤနီၢ်ကီၢ်လီၤ ဘၣ်မနုၤဃိ အဝဲဒၣ် အံၣ်စရ့လးဒီး Russia န့ၣ် အတၢ်ရ့လိာ်သးဂ့ၤစ့ၢ်ကီး အဃိသတးန့ၣ်ဒီး အဝဲ Russia တဲအီၤလၢနမ့ၢ်ဟ့ၣ်လီၤဝဲဒၣ် Ukraine air drone နီၤ နမ့ၢ်ဟ့ၣ်လီၤဝဲဒၣ် Ukraine တၢ်စုတၢ်ကဝဲၤလၢအဃ့ဝဲဒၣ်န့ၣ်ဒုး နၤဒီးယၤဒုး sorry လီၤမ့ၢ်နီၤ ဘၣ်ဘၣ်လၢနၤဒီးယၤဒုး ပတၢ်ရ့လိာ်သးတအိၣ်လၢၤဘၣ်နီၤ ကီၢ်ခိၣ်လၢညါတဂၤန့ၣ် အဃိန့ၣ် အဝဲတမၤဘၣ် တမၤစိာ်သးဒီးအဝဲဒၣ် Ukraine တၢ်ဒုးဘၣ် မ့မ့ၢ်လၢခံဂၤဒုး အဝဲဒၣ်နၢ်ဖးတပီအိၣ်ဘၣ်နီၤ ကမၤဝဲဒၣ်လီၤ အဝဲဆူၣ်ဒ်သိးပတဲန့ၣ်မ့ၢ်နီၤ အဝဲကမၤဝဲဒၣ်ထံဆါလီၤ နကွၢ်ဒ်သိး လဲၤခးတၢ်ဆူ Iran နီၤ လဲၤခးတၢ်တမ့ၢ်ဘၣ် ဘၣ်ဃးလၢတၢ်လဲၤတၢၤလီၤဝဲဒၣ် ဒိလၢ Iran န့ၣ် ပှၤခးမးလၢအီၤလီၤ နာ်က့ အဝဲသ့ၣ်တတဲတၢ်နီတမံၤဘၣ် ဒ်သိးလၢကပတုာ်ဝဲဒၣ် Iran န့ၣ် တၢ်ဂုာ်ကျဲးစၢးမၤတ့ထီၣ်ဝဲဒၣ် nuclear တၢ်စုတၢ်ကဝဲၤသ့ၣ်တဖၣ် ဒီးခဲခဲ Palestine တၢ်ဂ့ၢ်န့ၣ် ကီၢ်ခိၣ်ထီၣ်သီခံဂၤနာ်က့န့ၣ် တပျုာ်လဲလိာ်လီၤနီၤ အဝဲတၢ်ပြဿနာထီၣ်န့ၣ် တဘၣ်ဘၣ်ခးမးခးလီၤနီၤ အဃိသတးန့ၣ် အဝဲန့ၣ်န့ၣ် ပကထံၣ်ဘၣ်ဝဲဒၣ် တၢ်ပာ်သးလၢအံၣ်စရ့လးကီၢ်ခိၣ်ခဲအံၤန့ၣ် မၤသးလီၤဆီဒိၣ်န့ၢ်ဝဲဒၣ်လၢအပူၤကွံာ်တဂၤန့ၣ်လီၤ. ဒီးလၢအဝဲတခါန့ၣ်ဒီး ဘၣ်ဃးဝဲဒၣ်ဒီး အဝဲ အကတၢၢ်တခါလီၤနီၤ အကတၢၢ်တခါန့ၣ် ဘၣ်ဃးဒီးခဲခဲအံၤလၢပတဲဝဲဒၣ် Belarus ဒီး Russia န့ၣ် ဒုးလိတၢ်နီၤ ဒုးလိတၢ်လၢကလံၤကျါ မဟါန့ၣ် ဒုးလၢဟီၣ်ခိၣ်ခဲခဲအံၤမၤဂၤလၢကလံၤ သၢနွံညါနီၤ ကမၤဝဲဒၣ်ဒီးစးထီၣ်ဝဲဒၣ်လံနီၤ စးထီၣ်ဝဲဒၣ်ပဃိန့ၣ် ခဲခဲန့ၣ် တၢ်ပတဲနီၤ ထံကီၢ်အါဘ့ၣ်ကွၢ်ကၠိဝဲဒၣ် Belarus န့ၣ် အဝဲဒၣ်ပှၤလၢ အနၢ်ပၢၢ်တၢ်တရၢန့ၣ် အနၢ်ပၢၢ်တၢ်တရၢန့ၣ် ကွၢ်ဝဲတယၤဘၣ်လီၤမ့ၢ်နီၤ ဘၣ်မနုၤဃိလဲၣ် Belarus န့ၣ် ဒုးလိတၢ်ဒီး Russia ဘီဒုန့ၣ် Russia န့ၣ် လဲၤဟ့ၣ်လီၤဝဲဒၣ် လဲၤဆီလီၤန့ၢ်ဝဲဒၣ် Belarus အကျိဖးဒိၣ်လၢပကိးဝဲဒၣ် အဝဲဒၣ် Iskander နီၤ Iskander တခါန့ၣ်န့ၣ် အဝဲလဲၤဟ့ၣ်လီၤဝဲဒၣ် Belarus နီၤ ဘျီဒီး Iskander တခါန့ၣ် ခးတၢ်န့ၣ်ဝဲဒၣ် အယံၤန့ၣ် Iskander နီၤ Iskander တခါန့ၣ် ခးတၢ်န့ၣ် တုၤလၢအကံလိ500ညါနီၤ 500ကံလိမ့ၢ်န့ၣ် ဖးယံၤဖိညါနီၤ ဖးယံၤဖိသး ဖးယံၤလိၤလီၤနီၤ ကျိဖးဒိၣ်တခါန့ၣ်န့ၣ် အဝဲလဲၤဆီလီၤန့ၢ်ဝဲဒၣ် Belarus အဃိသတးန့ၣ် နဆိကမိၣ်စၢ်ကွၢ်နီၤ အဝဲဒၣ် Russia န့ၣ် အတၢ်ဘၣ်ဘျုးလၢ Belarus မ့ၢ်တအိၣ်နီတမံၤဘၣ်န့ၣ် အကလဲၤဒုးလိသးတၢ်ဒီးအီၤဧါ အကလဲၤဆီလီၤန့ၢ်ဝဲဒၣ်ကျိဖးဒိၣ်ဧါ Iskander တခါန့ၣ် တီဝဲဒၣ်ဒီး nuclear ခိၣ်သၣ်ဃံမးန့ၢ်ဒံးနီၤ အဃိန့ၣ် တၢ်ဒွးဝဲဒၣ်လၢ Iskander တခါန့ၣ် အမ့ၢ်ခးဃီၤတၢ်ဆူ Poland မ့ၢ်ဂ့ၤ အမ့ၢ်ခးဃီၤတၢ်ဆူ Ukraine မ့ၢ်ဂ့ၤန့ၣ် easy လီၤနီၤ ညီညီဖိလီၤ ညီသံလီၤ တမ့ၢ်တၢ်ကီတၢ်ခဲဘၣ်နီၤ အဝဲဒၣ် ခးတ့ၢ်လီၤပှီၤလၢာ်လီၤ အဃိသတးန့ၣ် ပဘၣ်ဆိကမိၣ်ယဲနီၤ အဝဲဒၣ် ဘၣ်ဆၣ်သနာ်က့ဒီး မ့မ့ၢ်လၢ Belarus ခီပၤတဂ့ၢ်လီၤဝဲထီဘိလီၤနီၤ ပှၤမ့ၢ်တဲန့ၣ် အဝဲဒၣ်တမ့ၢ်ဘၣ်နီၤ အဝဲဒၣ်ပတ မၤတၢ်သ့ၣ်တဖၣ်န့ၣ်မးနီၤ လၢပနီၢ်ပမၤဝဲဒၣ်ဒုးလိတၢ် ဒီးကျိဖးဒိၣ်သ့ၣ်တဖၣ်န့ၣ် မ့ၢ်ဒၣ်လၢနီၢ်ကစၢ်ဒီသဒၢလီၤသးအဂီၢ်န့ၣ်လီၤ. ဒီးပှၤမ့ၢ်တဲနၤန့ၣ် နဘၣ်တဲဆၢဝဲကဲန့ၣ်နီၤ နမ့ၢ်တတဲကဲန့ၣ်ဘၣ်ဒီး ပှၤမ့ၢ်သ့ၣ်ညါဆိလၢ ယၤဒုးယမၤ ယၤဒုးယဒုးလိတၢ် Russia နတၢ်ကူၣ်တၢ်လဲၤသ့ၣ် နတဲဖျါဒၣ်ပှၤမၤဆိဝဲနၤန့ၣ်မ့ၢ်ဧါ တချုးလၢနမၤပှၤညီဘၣ်ဒီး အဝဲမ့ၢ်တဲဖျါဝဲဒီး အဝဲကဘၣ်ဝဲဒၣ်ဒီး ကဘၣ်ဝဲဒၣ်ဒီး NATO ဆိမ့ၢ်ဧါ တဲဘၣ်ဒီးတဲဝဲဒၣ်ပဒီသဒၢလီၤ နီၢ်ကစၢ်သးလီၤ နာ်က့န့ၣ် လီၤဂာ်လၢတမ့ၢ်တၢ်ဒီသဒၢသးအစဲလၢၤဘၣ်နီၤ ပှၤလၢအနုာ်ပံနါပၢဝဲဒၣ်တၢ်ကစီၣ် ပှၤပဲာ်ထံနီၤဖးရၢဝဲဒၣ်န့ၣ် တဲဝဲဒၣ်ဒ်န့ၣ်မ့ၢ်နီၤ အဃိသတးန့ၣ် Russia န့ၣ် တၢ် benefit မ့ၢ်တအိၣ်ဘၣ်န့ၣ် အတလဲၤဟ့ၣ်လီၤပှၤကညီလၢကျိဖးဒိၣ်ဘၣ် အတလဲၤမၤလၢာ်ဂီၤတၢ်ဆၢထီၣ်ဘၣ်နီၤ အဃိန့ၣ်န့ၣ် ကွၢ်တထံၣ်ဒီးလၢ24သီမ့ၢ်ပှဲၤတနံၣ် ဒီးတၢ်မ့ၢ်ယီၤထီၣ်ကဒါက့ၤဆူမဲာ်ညါန့ၣ် တၢ်ဒုးမ့ၢ်ဝံၤဒီး ဝံၤမ့ၢ်တဝံၤဘၣ်န့ၣ် အဝဲကဆူၣ်ထီၣ်နးန့ၢ်ဝဲဒၣ်အလီၢ်န့ၣ်လီၤ. အဝဲန့ၣ်လၢတၢ်ကစီၣ်ပာ်ဖျါန့ၢ်ပှၤလၢတၢ်ပိာ်ထွဲတနံၤညါအံၤ လၢအဝဲဒၣ် Russia Ukraine တၢ်ဒုးန့ၣ် ဟဲက့ၤဆူၣ်ထီၣ်ဆူၣ်ထီၣ်ဝဲဒၣ်လံနီၤ ယၢ်ပာ်ယၢ်ပာ်ဒီး တၢ်ဃ့တၢ်စုတၢ်ကဝဲၤ တၢ်ကဆှၢတၢ်စုကဝဲၤသ့ၣ်တဖၣ်န့ၣ် တံာ်တာ် ဖီခိၣ်န့ၣ်ကဲဒီး Putin ဒီးဟ့ၣ်လီၤတၢ်ကလုၢ်မၤမၤဆူၣ်ထီၣ်တၢ်ဒုး နာ်က့ဒီးတၢ်လၢပစ့ၢ်ဝံၤစါဒိၣ်ကတၢၢ်န့ၣ် 23သီဒီး24သီတလါညါအံၤန့ၣ် အဝဲဒၣ် Sklyarov တဲဝဲဒၣ်လၢအိၣ်ဝဲဒၣ်ဒီးတၢ်ဟ့ၣ်ဖးဒိၣ်တခါနီၤ လၢ Russia တခီပၤဆူ Ukraine မ့ၢ်ဂ့ၤဒီးပှၤလၢအမၤစၢၤဝဲဒၣ် Ukraine တၢ်စုတၢ်ဝဲၤသ့ၣ်တဖၣ်အဂီၢ်န့ၣ်လီၤ. မ့ၢ်ကဟ့ၣ်လီၤ present ပှၤမနုၤလဲၣ်သ့ၣ်ညါဒ်ပယၤဘၣ်ဘၣ်နီၤ အိၣ်ခိးကွၢ်ထံၣ်ဒီး တဟါညါဒ်ပတဲန့ၣ်လီၤသးဘၣ်ဃးဒီး Russia Ukraine တၢ်ကစီၣ်တၢ်ပိာ်ထွဲသ့ၣ်တဖၣ်န့ၣ် ဒ်လဲၣ်ဘၣ်ဒီးအိၣ်ဝဲဒၣ်ပှဲၤပှဲၤန့ၣ်လီၤ. ဒ်လဲၣ်ဒ်လဲၣ်ဒီး ခဲမုၢ်ဆ့ၣ်တၢ်ကစီၣ်မ့ၢ်အဒုးသးလီၤတိၢ်လီၤဆီမ့ၢ်အိၣ်ဒီး ပကဟဲတဲန့ၣ်လီၤသးန့ၣ်လီၤ. ပကကွၢ်ဝဲဒၣ် comment ပူၤ computer တဖျၢၣ်အဝဲယ download ဝဲဒၣ်တၢ်ဂီၤမူဒိၣ်အတလၢလီၤ virus တၢ်မိၣ်ဟဲဝဲန့ၣ်လီၤသး. Okay, good job. Don't have Ukraine. Thank you, sister. You welcome နီၤ. အိၣ်ဆူၣ်အိၣ်ချ့ကိးဂၤဒဲးလီၤ. ထံၣ်လိာ်သးနီၤ တၢ်ဘျုးလီၤ.